အဝဲအိၣ်ဆူၣ်အိၣ်ချ့ကိးဂၤဒဲးနီၤ ပှၤကညီဖိနီၤ, ပကမူသကိးလၢတၢ်အဲၣ်တၢ်ကွံ, ပကမူသကိးလၢတၢ်ခွဲးတၢ်ယာ်, ပကမူသကိးလၢတၢ်သဘျ့နီၤ, အဝဲန့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးတဲနၢ်ဟူဆၢဂ့ၤဆၢဝါဆိလီၤ. တၢ်ဘျုးကိးဂၤဒဲးလီၤနီၤ. တနံၤညါအံၤန့ၣ်ဒီး အဝဲ လါ 11 လါ 15 သီ, 2023, ပကဘၣ်သးခု, ပကဘၣ်သးခု, ပကဘၣ်သးခုလၢကျဲဒ်လဲၣ်နီၤ, ပကဘၣ်သးခုလၢပမူဘၣ်ဒ်လၢတၢ်အဲၣ်တၢ်ကွံ, ပမူဘၣ်ဒ်လၢတၢ်ကဟုကယာ်, ပမူဘၣ်ဒ်လၢတၢ်ပၢတၢ်ဆှၢပှၤနီၤ. အဃိန့ၣ်ဒီး ပမူဘၣ်ဒ်လၢပကစၢ်တၢ်ဒီသဒၢလီၤပသးလၢတၢ်အိၣ်ဆူၣ်အိၣ်ချ့ခဲလၢာ်န့ၣ်ဒီး ပဘၣ်စံးဘျုးဒီးပဘၣ်ဆၢဂ့ၤဆၢဝါလိာ်သကိးပသးကဒဲကဒဲပှၤဟီၣ်ခိၣ်ဖိလီၤ. ပှၤကိးဂၤဒဲးလီၤ. ဒီးတနံၤအံၤတဂီၤအံၤန့ၣ်ဒီး တၢ်မိၣ်ဟဲတဲလိာ်ကွဲသးတၢ်တကဲးနီၤ. အဃိန့ၣ်ဒီး ဃ့ဝံသးစူၤဆိမိၢ်ပၢ်ဖံဖုနီၤ ခိၣ်နၢ်သရၣ်သမါ လၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤနီၤ, အဝဲယတၢ်တဲတခါအံၤဒုး မ့ၢ်ကမၣ်ဂ့ၤနီၤ မ့ၢ်တကြၢးတဘၣ်ဒီး ကဝံသးစူၤဘၣ်ယၤန့ၣ် အဝဲမ့ၢ်ယတၢ်ဃ့ဝံသးစူၤ ဒီးဒုးနၢ်ဟူဆိလီၤ. ပကွၢ်က့ၤဆၢကတီၢ်မုၢ်မဆါတနံၤအံၤ တၢ်လၢအပူၤကွံာ်လၢအနံၣ် အကထိကထိလံ. အဃိန့ၣ်ဒီး ပတုၤလၢမုၢ်မဆါတနံၤဒီး တၢ်မၤအသး လၢဟီၣ်ခိၣ်တၢ်ဒုးတၢ်ယၤ ပှၤဟီၣ်ခိၣ်ဖိကဒဲကဒဲ ပှၤတကလုာ်ဘၣ်တကလုာ်နီၤ ဒုးလိာ်ယၤလိာ် ထီဒုၣ်ထီဒါ မၤသံမၤဝီလိာ်အသး ဆူၣ်ဆူၣ်ဘှဲၣ်ဘှဲၣ်န့ၣ်ဒီး ပှၤဟီၣ်ခိၣ်ဖိနီၤ ပကွၢ်န့ၣ်ဒီး မ့ၢ်တၢ်လၢအလီၤဘၣ်ဒိသူၣ်ဘၣ်ဒိသးလီၤ. အဃိန့ၣ်နာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲန့ၣ်တၢ်လၢယအဲၣ်ဒိးတဲခီန့ၣ် တကတီၢ်ညါအံၤန့ၣ်ဒီး ပကတဲတ့ၢ်မးလၢတၢ်ဂုာ်န့ၢ်ဝၤန့ၢ်နီၤ ထံကီၢ်တၢ်ဂုာ်န့ၢ်လီၢ်ဂုာ်န့ၢ်လါ တၢ်ဂုာ်န့ၢ် တၢ်ဆိၣ်ဂ့ၤဆိၣ်ဝါ ခီဖျိဒီးပကတဲတ့ၢ်မးလၢခီဖျိတၢ်အဲၣ်ဒိးဆံးနီၤ တၢ်အဲၣ်ဒိးဆံး ဟဲခီဖျိအသးဒ်လဲၣ်နီၤ ဟဲခီဖျိအသးဒ်လဲၣ်န့ၣ် အဝဲန့ၣ် ပှၤသးပှၢ်တဲဝဲဒၣ် ကမ့ၢ်ဘၣ်သ့ၣ်သ့ၣ်နီၤ ကမ့ၢ်လၢညိၣ်လၢအခိၣ်သ့ၣ်တအ့လၢအဖံဃာ်ဒ်န့ၣ်ကနီၤ. အဝဲန့ၣ်ဒီးပကွၢ်က့ၤတခီပညီတကတီၢ်အံၤန့ၣ် ယကတဲဝဲပှၤဒီဖိမိၢ်ဖိပၢ်လွံၢ်ဂၤလီၤနီၤ. ပှၤဒီဖိမိၢ်ဖိပၢ်လွံၢ်ဂၤအဂ့ၢ်တကဲးနီၤ. ပကွၢ်က့ၤခဲအံၤန့ၣ် ဘၣ်တၢ်ညဲလိာ်ဃိာ်လိာ် တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ် အိၣ်ဝဲ လၢပကတဲတ့ၢ်မးလၢ မ့ၢ်အံၣ်စရ့လးတၢ်ဒုးနီၤ ဒီး ဟါမၢ်နီၤ ဟါမၢ်ဟါနီၤ လၢကၣ်စၢ်ပူၤန့ၣ်နီၤ ဒီးလၢအံၣ်စရ့လးအကီၢ်ခိၣ်နၢ်န့ၣ်နီၤ. ပှၤတနီၤန့ၣ်ဒီး ထံၣ်ဝဲလၢပထံၣ်ဘၣ်လီၤ ပနၢ်ဟူဘၣ်လၢပဖိလံၤတနီၤတဲလီၤနီၤ. ပှၤတနီၤန့ၣ်ဒီး အဝဲအိၣ်ဃူဝဲလၢ မ့ၢ် ဟါမၢ်လီၤ ဟါမၢ်လီၤနီၤ. တနီၤဒီးအိၣ်ဃူစ့ၢ်ကီးလၢအံၣ်စရ့လးလီၤ. တၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်တတဲလီၤ တၢ်လၢညိၣ်လၢအခိၣ်သ့ၣ်တအ့လၢအဖံဃာ်လီၤ. ပဝဲပှၤဟီၣ်ခိၣ်ဖိဒုဒီး ပတၢ်ထံၣ်ဒုဒီးကဒ်န့ၣ် ပမ့ၢ်ကွၢ်က့ၤလၢ ဟါမၢ်တပၤဒုဒီး အတၢ်တူၢ်ဘၣ်ခီၣ်ဘၣ်အံၤဒုဒီး မ့ၢ်တၢ်လီၤသူၣ်ဘၣ်ဒိသးဘၣ်ဒိလီၤ. ပမ့ၢ်ကွၢ်က့ၤကးလၢအံၣ်စရ့လးတပၤဒုဒီး အဝဲန့ၣ်ဒီးမ့ၢ်တၢ် စးထီၣ်အီၤလၢအခီၣ်ထံးအဃိန့ၣ်ဒီး အဝဲန့ၣ်ဒီးတၢ်ကဘၣ်မၤစၢၤဃ့အသးလီၤနီၤ. တခဲအံၤန့ၣ်ဒီး ယကတဲဝဲဒ်တဲပှၤဒီဖိမိၢ်ဖိပၢ်လွံၢ်ဂၤနီၤ. ပှၤဒီဖိမိၢ်ပၢ်လွံၢ်ဂၤလီၤ. ယတဲဒၣ်တမ့ၢ်လၢယကတဲ ယကပာ်ဖျါထီၣ်တၢ်လၢသူၣ်ဂ့ၢ်သးကျိၤနီၤ, ဒီးယကယဲၢ်ထီၣ်တၢ်ထံတၢ်တီဘၣ်နီၤ. ယကတဲအီၤဒ်တၢ်တဲဖိတၢ်ဃဲၤအသိးလီၤနီၤ. ဒ်တၢ်ဃဲၤအသိး ဒီးကနၣ်မ့ၢ်ထံနီၤ, ဘၣ်ဒ်လဲၣ်ကမၣ်ဒ်လဲၣ်, ပကဘၣ်သးမံဒ်လဲၣ် ပကဘၣ်သးမုာ်ဒ်လဲၣ်နီၤ. ဘျီဒုလၢခံန့ၣ် ယကထိၣ်ကတြီၤက့ၤအီၤလၢ ဆၢကတီၢ်မုၢ်မဆါတနံၤအံၤနီၤ, လီၤလီၤဆီဆီလၢပဝဲ ပှၤကလုာ်ပှၤကညီဖိအကျါန့ၣ်မ့ၢ် တၢ်မၤအသးဒီးပှၤဒ်လဲၣ်, ပတၢ်ပာ်သူၣ်ပာ်သးဒ်လဲၣ်နီၤ, လၢခံကတၢၢ်န့ၣ် ယကတဲက့ၤခဲကဒ်န့ၣ်နီၤ. အဝဲန့ၣ်ပှၤဒီဖိမိၢ်ဖိပၢ်လွံၢ်ဂၤန့ၣ်နီၤ, အဝဲအပၢ်တဂၤန့ၣ် အဝဲအပၢ်မံၤတဂၤန့ၣ် အပၢ်မံၤလၢ ကၠီအံၣ်စဲနၤဧၢ, အပၢ်မံၤလၢကၠီအံၣ်စဲနီၤ. ဘျီန့ၣ်မ့မ့ၢ်လၢအမိၢ်နီၤ ပကတဲဒီမါဝၤတဂၤန့ၣ် အမံၤကဒီးလၢ နီၢ်ရံဘကၤနီၤ. ဘျီန့ၣ်အဖိခွါန့ၣ် တၢ်တဲဝဲဒၣ်လၢအဝ့ၢ်ကိတဂၤဃီန့ၣ်ဒီး အမံၤကဒီးလၢ ကၠီဟ့ၡီနီၤ, ကၠီဟ့ၡီ, အဖိတဒါနီၤ, အဖိတဒါန့ၣ်ဒီး တဂၤန့ၣ် အမံၤကဒီးလၢကၠီယၤကိာ်တဲဝဲ. ဘၣ်မနုၤဃိလၢပှၤဒီဖိမိၢ်ဖိပၢ်လွံၢ်ဂၤအံၤန့ၣ် အဝဲတၢ်ကဲထီၣ်အသးဒီးတၢ်မၤအသးန့ၣ် ဒ်အံၤတဲဝဲနီၤ. နာ်က့ယကတဲလၢအဆိအဆိလီၤနီၤ, လၢဖဲပှၤဒိကနၣ်တၢ်ဖိနၢ်ပၢၢ်ဝဲသ့နီၤ. အဝဲန့ၣ်ဒီးပမ့ၢ်တလီၤတံၢ်လီၤဆဲးဃီဒီး ပဃုသ့ၣ်ညါအါထီၣ်က့ၤန့ၣ် ပဃုသ့ၣ်ညါသ့လီၤနီၤ, ပဖးလံာ်ဘၣ်ကိးဂၤဒဲးလီၤ. အဝဲန့ၣ်န့ၣ် တၢ်လၢ ကၠီယံၤစ့န့ၣ် အဝဲသးပှၢ် တၢ်လၢပှၤသးပှၢ်ဘျီန့ၣ် မဲာ်တထံၣ်လၢၤဘၣ်နီၤ. ခဲလၢာ်အမဲာ်တထံၣ်လၢၤဘၣ်အခါန့ၣ် နာ်က့ပကတဲလၢအခီပညီဝဲ ဖိခဲလၢာ်အကျါဒုဒီး အဝဲပကတဲတ့ၢ်မးလၢ အဲၣ်ဝဲဒုကအဲၣ်ဝဲခဲလၢာ်လီၤ. နာ်က့တၢ်စိတၢ်ကမီၤတၢ်ဆိၣ်ဂ့ၤဆိၣ်ဝါလၢအဝဲအဲၣ်ဒိးဟ့ၣ်ဝဲဒီး အဲၣ်ဒိးဟ့ၣ်ဝဲအဖိခွါဝဲၤကိ လၢ အဝဲ ကၠီယံၤစ့န့ၣ်မး, ကၠီယံၤစ့န့ၣ်မး. အဃိန့ၣ် အဝဲသးပှၢ်ဘျီဒုဒီး အဝဲတဲဝဲလၢအဖိခွါန့ၣ်နီၤ, တဲဝဲအဖိခွါကၠီယံၤစ့နီၤ လၢကၠီယံၤစ့န့ၣ် လဲၤဃု ခီပညီကတီၤထီၣ်နချံၣ်နပျၢ်နလၢဘုၣ်လၢမီနီၤ, ပှၤသးပှၢ်လၢပျၢၤဒီးခးအီၣ်တၢ်လၢချံၣ်လီၤနီၤ, လၢချံၣ်လၢပျၢ်လီၤ. အဃိဒီးကတဲာ်ကတီၤထီၣ်နချံၣ်နပျၢ်နလၢတၢ်လၢမီန့ၣ်ဒီး လဲၤဆူပှၢ်ပူၤ ဒီးလဲၤခးန့ၢ်သးလၢဆၣ်ဖိကီၢ်ဖိတၢ်မံၤလၢ်န့ၣ်မး, သးအဲၣ်ဒိးအီၣ်လၢတၢ်မံၤလၢ်ညါ, ဒီးနဟဲက့ၤဒီး ခီပညီနကတဲာ်ကတီၤနဖီဒုးအီၣ်သး မ့ၢ်ဝံၤန့ၣ် ခီပညီန့ၣ် သးကသးပှၢ်လံ, သးကသံအဆၢကတီၢ်ဖဲလဲၣ် ခဲမုၢ်ဆ့ၣ်အခဲတဆံန့ၣ် သးတသ့ၣ်ညါလီၤသးသးဘၣ်မး, အန့ၣ်ခါဒုးလီၤတံၢ်နီၤ, တၢ်သံခါဒုးပှၤတသ့ၣ်ညါနီတဂၤ, ပှၤမ့ၢ်သ့ၣ်ညါဒုးပှၤပျံၤရးဒီးယၤဒုးမတၤ အဃိန့ၣ်ဘျီဒ်န့ၣ်ဘျီဒီး အဝဲပကတဲလၢအခီပညီသးသးပှၢ်လံနီၤ, သးကအီၣ်တၢ်အီၣ်လၢနမ့ၢ်လဲၤဃုန့ၢ်သးလၢတၢ်မံၤလၢ်, သးကအီၣ်ဝံၣ်ဝံၣ်ဘဲဘဲဒီးတၢ်အီၣ်တၢ်အီဂုၤဂၤနၤဒီးကပာ်ဃုာ်ဘၣ်ဖုး, ဒီးသးမ့ၢ်တချုးလၢသးသံန့ၣ် အခီပညီ တၢ်ဆိၣ်ဂ့ၤ, သးကဆိၣ်ဂ့ၤနၤ, သးကဆိၣ်ဂ့ၤနၤနီၤ, အဝဲန့ၣ် သးကဆိၣ်ဂ့ၤနၤနီၢ်ကီၢ်လီၤ. ဘျီဒုဒီးဖဲန့ၣ်ဘျီဒီး ပကတဲတ့ၢ်မးလၢ နီၣ်ရံၣ်ပကၤတဂၤန့ၣ် အဝဲနၢ်ဟူဘၣ်ဂၤ အဝဲ ကၠီယံၤစ့ တဲအဖိခွါအဝဲၤကိကၠီယံၤစ့ဒ်န့ၣ်နီၤ, ဘျီဒီးအဝဲနၢ်ဟူဘျီ ဒီးအဝဲအဲၣ်ဂၤ အဲၣ်ဒိးဂၤလၢ အဲၣ်ဒိးဂၤလၢအဖိခွါတဒါလၢစီၤယၤကိာ်န့ၣ်မး, အဝဲန့ၣ်န့ၣ် ချၢၣ်ချ့တကဲးလံနီၤ, ခီပညီပၢ်တဂၤဒီးအဲၣ်အဖိလၢအဝဲၤတဂၤ, မိၢ်တဂၤဒီးအဲၣ်ဒိးအဲၣ်ဂၤလၢအပုၢ်တဂၤ, အန့ၣ်ဘျီန့ၣ် ဖဲလၢအဝဲဒ်ဘျီဒီးနၢ်ဟူနီၤ, နီၣ်ရံၣ်ပကၤန့ၣ်နၢ်ဟူဝဲ စီၤယံၤစ့တဲအဖိဝဲၤကိဒ်န့ၣ်, ဘျီဒီးအဝဲနၢ်ဟူဆွဲဝဲဒ်န့ၣ်ဘျီဒီး အဝဲကိးဃီၤတၢ်ဃီအဖိဝဲၤကိလၢ ဖိတဒါလၢစီၤယၤကိာ်န့ၣ်, စီၤယၤကိာ်န့ၣ်ဒီး တဲဝဲသးနၢ်ဟူချုးနပၢ်တဲဒၣ် ခီပညီလဲၤဃုဆၣ်ဖိကီၢ်ဖိတီတီချံၣ်တီတီပျၢ်လဲၣ်, မ့ၢ်ဟဲက့ၤဖီဒုးအီၣ်ဝဲသး တၢ်မံၤလၢ်ညါသ့ၣ်တဖၣ်န့ၣ်မး, အဃိန့ၣ်ဒီးသးကဆိၣ်ဂ့ၤအီၤ, သးကဆိၣ်ဂ့ၤအီၤအဃိန့ၣ် တဲဝဲဒၣ် လဲၤဆိနီၤ ပကတဲလၢညီအခီပညီ မၢဝဲအဖိတဒါန့ၣ်နီၤ, မၢဝဲတၢ်လဲၤဆိလၢမဲာ်ညါ, မၢစီၤယၤကိာ်လဲၤဆိလၢမဲာ်ညါနီၤ, ဒ်သိး စီၤယံၤစ့ဟဲက့ၤသုတတုၤဒံးအဂီၢ်န့ၣ်, လဲၤဃုန့ၢ်သးမဲာ်တဲးလဲးဖိလၢအဂ့ၤဂ့ၤခံဒုနီၤ တဲဝဲ, လဲၤဃုသးမဲာ်တဲးလဲးဖိလၢအဂ့ၤဂ့ၤခံဒုဒီး ခီပညီဟဲက့ၤကၠိ ဒီးသးကဖီအီၣ်တ့ၢ်အီၤ ဝံၣ်ဝံၣ်ဘဲဘဲနီၤ, ဒီးခီပညီနလဲၤဟံးဆိနပၢ်န့ၣ် နဟံးဆိနပၢ်တၢ်အီၣ်တၢ်အီဒီး အဝဲန့ၣ် နပၢ်ကဆိၣ်ဂ့ၤနၤလီၤ, အဝဲန့ၣ် နပၢ်ကဆိၣ်ဂ့ၤနၤလီၤ, မၤကဒီးလံန့ၣ်ဘျီဒု ဘျီဒု စီၤယၤကိာ်ဒုဒီးအဝဲသူၣ်အုးသးအုးန့ၣ် ထံၣ်ဆိပာ်ဝဲန့ၣ်ဒီးမ့ၢ်တၢ်ဂ့ၤလီၤနီၤ, ခီဖျိလၢအမိၢ်လီၤ, အဝဲဒီးတဲဝဲဒၣ်တၢ်သးဝဲခီန့ၣ် ကမ့ၢ်တၢ် စီၤယံၤစ့ဟီန့ၣ် အဝဲမ့ၢ်ပှၤတဂၤလၢအိၣ်ဒီးဆူၣ်ဒီးဒံး ပကတဲတ့ၢ်မးလၢကပုာ်ကပဲာ်ဒီဂၤ အဆူၣ်ထီၣ်ဖျိလၢအစုစုဒ့ကိာ်စုညါခိၣ်လီၤနီၤ, တဲဝဲ ဘျီဒုန့ၣ် အဝဲန့ၣ် အဝဲစီၤယၤကိာ်န့ၣ်ဒီးတဲဝဲ သးဝဲန့ၣ်ဒီး ပကတဲမး ပကတဲအါထီၣ်တကဲးသးကလုၢ်ဒီးတဂၤလၢသးဝဲၢ်ဘၣ်နီၤ, ခီပညီန့ၣ်ဒီး သးဝဲန့ၣ်သးမ့ၢ်ပှၤတဘျ့လီၤမး သးဆူၣ်တအိၣ်ဒံးတအိၣ်ဘၣ်, တၢ်သးဝဲၢ် စီၤယံၤစ့ဟီဒုဒီး ခီပညီအိၣ်ဒီးအဆူၣ်ဒ်န့ၣ် သးပၢ်မဲာ်တထံၣ်ဘၣ်န့ၣ် မ့ၢ်ပလၢၢ်ဘၣ်သးဒုဒီး အဝဲခီပညီကကဲထီၣ်ဝဲတၢ်မဲာ်ဆှးလၢသးဂီၤတခါ ဒီးကမ့ၢ်ဝဲ တၢ် အမံၤအမျိုးန့ၣ်နီၤ, ဒီးကကဲထီၣ်က့ၤဝဲတၢ်လီၤမဲာ်ဆှးလၢသးဂီၤ တၢ်လိၣ်ကမၣ်လၢသးဂီၤမး, တၢ်ဆိၣ်အၢလၢသးဂီၤဃီ, ဘျီဒီးအမိၢ်ဂၤဒုတဲဝဲတဘၣ်တၢ်နီတမံၤဘၣ် လဲၤတခီဒ်သးတဲနၤသိးန့ၣ်, လဲၤဟံးန့ၢ်မဲာ်တဲးလဲးဖိဂ့ၤဂ့ၤခံဒုဃီ ဟဲက့ၤကၠိတခီ, တၢ်ဆိၣ်အၢလၢအတၢ်မ့ၢ်ဘၣ်နၤန့ၣ် အတၢ်ကဘၣ်ဒၣ်ဝဲလၢသးနီၤ, အဝဲ နီၣ်ရံၣ်ပကၤ အဝဲဆိၣ်လီၤသးဒ်န့ၣ် အၢၣ်လီၤတၢ်ဒ်န့ၣ်, ခီပညီအၢၣ်လီၤန့ၢ်ခဲဝဲ, ဘျီဒုဒီးမၤဘၣ် ဖိခွါဂၤဒီးဖိတဒါနၤဒီး တၢ်လီတၢ်ဆိၣ်ဂ့ၤက့ၤဘျီလဲၣ်, လဲၤဘျီဒီးဟဲက့ၤကၠိဝဲမဲာ်တဲးလဲး ဒ်အမိၢ်တဲအီၤအသိးန့ၣ်, အဝဲမၢန့ၢ်ဆိဝဲလဲၤတခီ တဲဝဲလဲၤဒ်သိး တၢ်လၢယမၢလီၤနၤ ယမၤလိာ်နၤန့ၣ် ဟဲက့ၤကၠိအီၤ မၤလၢမၤပှဲၤအီၤ, ဒီးက့ၤကၠိဘျီဒီးနီၣ်ရံၣ်ပကၤန့ၣ်ဒီး အဝဲဖီထီၣ်မဲာ်တဲးလဲး အညၣ်န့ၣ်နီၤ, ဒီးကဖီဒီးကတဲာ်ကတီၤဒီးတၢ်အီၣ်တၢ်အီအဂၤဒီး အိၣ်နီၤ နာ်က့တယၢၤတယၢၤထီၣ်ဘၣ်မး, အဝဲ ဘၣ်ဃးလၢ ဘၣ်ဃးဒီးသူၣ်ဝံၣ်သးကျိၤဒိၣ်တက့ၢ်အဃိန့ၣ် ယတယၢၤဘၣ် ယကယၢၤထဲမဲာ်တဲးလဲးလီၤ. တၢ်မဲာ်တဲးလဲးခါတၢ်နကွၢ်ပတုၤလၢဆၢကတီၢ်ခဲအံၤ ပှၤတဲတၢ်ကခွဲးသိဒီးမဲာ်တဲးလဲးနီၤ, သိန့ၣ်အဝဲအိၣ်ဒၣ်လၢ ပကတဲတ့ၢ်မး တၢ်ဂ့ၤတၢ်ဝါတၢ်ကၠီတၢ်ဆံ မ့ၢ်မဲာ်တဲးလဲးခါန့ၣ် အမံၤအၢဂီၢ်တက့ၢ်, ဒီးလဲၤဖီဒုးအီၣ်ဂၤလၢမဲာ်တဲးလဲးဘျီန့ၣ်ဘျီဒုးနၢ်တပၢၢ်လၢၤဘၣ်နီၤ, န့ၣ်ခါဒုး ယတၢ်တဲဒီးယတဲအါထီၣ်က့ၤလီၤမး န့ၣ်ခါဒုး အဂ့ၤအတဂ့ၤအဃိဒုးဆိဂ့ၤလီၤနီၤ. အန့ၣ်ဘျီဒုးဒီးအဝဲဟဲက့ၤဒီးအဝဲအမိၢ်န့ၣ်ဒီး ဟဲက့ၤကိၤန့ၣ် အမိၢ်ဒီးအမိၢ်ကတဲာ်ကတီၤဖီထီၣ်တၢ်ဝဲကၠၢ်ကၠၢ်နးနးဘျီဒုး မၢလီၤဖိခွါန့ၣ်, မၢလီၤဖိခွါန့ၣ်ဘျီဒုးဒီး အဝဲ မၢလီၤဖိခွါန့ၣ်ဘျီဒုး အဖိတဒါန့ၣ်မး စီၤယၤကိာ်န့ၣ် လဲၤဆူအပၢ်အိၣ်, လဲၤဆူပၢ်အိၣ်ဘျီဒီး အဝဲအမိၢ်န့ၣ် ဒုးကူဒုးကၤထီၣ်ဝဲလၢ တဲဝဲလၢခီပညီဒုးကူဒုးကၤထီၣ်ဝဲလၢ စီၤ အဝဲစီၤဟံၣ်စီၤ အကူအကၤနီၤ, ဒီးအစုညါခိၣ်အကိာ်ဘိလၢဖဲန့ၣ် ပကတဲခဲလၢာ်ခဲဆ့န့ၣ် အဝဲပဲဘၢမၤဘၢန့ၣ်လၢ မ့ၢ်တဲလဲအဆူၣ်အဘ့ၣ်န့ၣ်မး. ဘျီဒုဒီးလဲၤဘျီဒုဒီး အဝဲကိးထီၣ်ဝဲအပၢ်န့ၣ် တဲဝဲပၢ်ဧၢတ့ၢ်နီၤ, သးဟဲတုၤနီၣ်လံ တဲဝဲ ဂဲၤထၢၣ်, ဂဲၤထၢၣ်ဒီးအီၣ်တၢ်အီၣ်လၢသးကတဲာ်ကတီၤလၢသးဟဲကိၤန့ၣ်နၤ. ဘျီဒုဒီးအဝဲ ဒီးအပၢ်န့ၣ်ဒီးတဲဝဲဟ့ၣ်ဒီး တဲဝဲသးမ့ၢ်နဖိခွါဝဲၢ်ကိးလီၤ တဲဝဲဒီး ဒီး ဖိဧၢ ခီပညီပကတဲတ့ၢ်မးဖိခွါဧၢနီၤ ခီပညီနမၤချ့ရၤလဲၣ်. ဘျီဒုဒီးအဝဲအဖိန့ၣ် အတၢ်တဲအီၤန့ၣ် အဝဲကးအီၣ်ကးအကိာ်ဖဲန့ၣ်တကဲးလံ. အခီပညီတဲဝဲဒၣ် တၢ်ဆှၢလီၤန့ၢ်သးမး ဒ်ယတဲလီၤနီၤ ယကတဲလၢတၢ်ဆှၢလီၤသး တၢ်မနုၤမနုၤဟီ ယတအဲၣ်ဒိးယဲၢ်ထီၣ်ဘၣ်မးနီၤ. တၢ်လၢနီၢ်ခိနီၢ်ခီနၤအံၤဒီး ယမ့ၢ်ပှၤလီၤတူာ်လီၤကာ် ယတလၢတပှဲၤဘၣ်. လၢသူၣ်လၢသးနၤအံၤဒီး ယတမ့ၢ်ပှၤလၢပှၤပှဲၤ ယမ့ၢ်ပှၤဂံၢ်စၢ်ဘါစၢ်လီၤတူာ်လီၤကာ်လီၤ. အဃိန့ၣ် ယတအဲၣ်ဒိးယဲၢ်ထီၣ်တၢ်အါအါ တၢ်မံတၢ်သၣ်ဘၣ်မး. အဃိန့ၣ် ပကတဲ စၢၤလိၤလီၤဒ်လီၤမး ဒ်ယတဲန့ၣ် တၢ်လဲၤသးဒ်တၢ်ဃဲၤတၢ်တဲတၢ်လၢပျၢၤလီၤမး. အန့ၣ်ဘျီဒုဒီးအဝဲ မၤလၢဝဲဒၣ်ပၢ်ဂဲၤထၢၣ်ဘျီဒုဒီး အဝဲ တဲဝဲလၢခီပညီဟဲသုးဘူးဃီၤန့ၣ် သုးဘူးဃီၤသးဘျီဒီးနီၤ ပကတဲလၢအခီပညီ အဝဲ အပၢ်န့ၣ်သ့ၣ်ညါဝဲလီၤ. စီၤအံၤစဲးန့ၣ်သ့ၣ်ညါဝဲလီၤ အကလုၢ်ဟီဒုးသီၣ်တဂၤလၢ အဖိဝဲၢ်ကိးဘၣ်မး အကလုၢ်ဟီဒုဒီး အဝဲစီၤယၤကိာ်အကလုၢ်ဒီးတိၢ်ဝဲဘၣ်လီၤ. ဘၣ်ဆၣ်နာ်က့ဒီး အဝဲမၢအပၢ်န့ၣ်မၢဝဲဒၣ်သုးဘူးဃီၤသး လၢအဝဲပလၢၢ်ကွၢ်ဝဲန့ၣ်မး ပလၢၢ်ကွၢ်ဝဲလၢ အကူအကၤ ပလၢၢ်ကွၢ်စုညါခိၣ်အကိာ်ကိာ်ဘိဖျၢၣ်အီၤ တဲဝဲဒၣ် ခီပညီနကလုၢ်မ့ၢ်တလီၤဂာ်ဘၣ်ဆၣ်နာ်က့န့ၣ် ခီပညီ မ့မ့ၢ်လၢနဆူၣ်နဒံ ပကတဲတ့ၢ်မးနကူနကၤ က့ၢ်ဂီၤဃီဒုဒီး အဝဲကဲဝဲ မ့မ့ၢ်စီၤအံၤစီၤ အကူအကၤခဲလၢာ်ခဲဆ့န့ၣ် ဘၣ်ဆၣ်န့ၣ်ဒီးအဝဲ အဘျီဒီးအပၢ်တဲအီၤဒီး ခီပညီသုးဘူးဃီၤနတၢ်အီၣ်တၢ်အီဘျီဒီး သးကအီၣ်ဝံၤဝံၤဘဲဘဲလီၤန့ၣ် ဒီးအီၣ်ဝံၤဖဲန့ၣ်ဘျီဒီး ပကတဲတ့ၢ်မးလၢအန့ၣ်ဘျီဒီး အဝဲဆိၣ်ဂ့ၤဝဲ စီၤယၤကိာ်န့ၣ် တၢ်ဆိၣ်ဂ့ၤလၢအတၢ်အိၣ်ဒီးန့ၣ် အဝဲဆိၣ်ဂ့ၤဝဲခဲလၢာ်ခဲဆ့လီၤ. အန့ၣ်ဆိၣ်ဂ့ၤပှၤတဂၤန့ၣ်လၢ ဘျီဒီးဆိၣ်ဂ့ၤ ဖဲလၢအခဲန့ၣ်အခါန့ၣ် အဝဲအပၢ်ဆိၣ်ဂ့ၤ စီၤယၤကိာ်ဝံၤန့ၣ်ဒီး စီၤအံၤစီၤတဂၤန့ၣ်ဒီး အဝဲဒ်အပၢ်တဲအီၤအသိးန့ၣ် လဲၤဃုဝဲဆၣ်ဖိကီၢ်ဖိတၢ်မံၤလၢ်ဒီး ဟဲက့ၤဖီဒုးအီၣ်အပၢ်ဒီး ဟဲက့ၤဃုာ်ဒီးတၢ်ဂုၤတၢ်ဂၤဒ်န့ၣ် ဘျီဒုဒီးအဝဲ ဟဲဘျီဒုဒီး ဟဲဘျီဒုဒီး ဟဲကိးကဒီးအပၢ်န့ၣ် တဲဝဲပၢ်ဧၢ အဝဲအံၤ ယဟဲကိာ်န့ၢ်နၤတၢ်အီၣ်တၢ်အီ လၢနအဲၣ်ဒိးအီၣ်တၢ်မံၤလၢ် အညၣ်တၢ်အီၣ်တၢ်အီဒီး လၢနကဆိၣ်ဂ့ၤယၤအဂီၢ်. ဖဲန့ၣ်ဘျီဒုဒီး စီၤအံၤစဲးဒုဒီး အဝဲလၢတၢ်လီၤကမၢကမၣ်ဘၣ်ဒီး အဝဲကနိး တၢ်တဲဝဲဒၣ်လၢတၢ်ကနိးထီၣ်ညီနးနးကလဲာ်နီၤ. အဝဲတဲ အကဲမတၤတဂၤလဲၣ်နီၤ လၢအဟဲမၤ ပကတဲလၢညီမး ခီပညီဟဲမၤဆိတၢ်လၢနမဲာ်ညါ ကအံးကဘၣ်န့ၣ်နီၤ. ဒီးအဝဲသ့ၣ်ညါဝဲလီၤဒီး သ့ၣ်ညါဝဲနီၤ အကလုၢ်ဃီန့ၣ် အပၢ်ဃီန့ၣ် ကနၣ်ဝဲလၢအကလုၢ်ဃီဒ်န့ၣ် အကဲဝဲစီၤယၤကိာ်အကလုၢ်နီၤ ဒ်န့ၣ် မ့မ့ၢ်လၢအန့ၣ်ဘျီဒု အဝဲန့ၣ်ဘျီဒုမၤဘၣ်နီၤ အဝဲတၢ်ဆိၣ်ဂ့ၤသ့ၣ်တဖၣ်န့ၣ် တဲဝဲဒီး ကလဲၣ်နီၤ အဝဲဒုသ့ၣ်ညါလီၤအပၢ်ဒုဒီး တဲဝဲလၢအခီပညီနပုၢ်ဟံးန့ၢ်နတၢ်ဆိၣ်ဂ့ၤဝံၤလၢာ်လံနီၤ တၢ်အီၣ်တၢ်အီန့ၣ် သးအီၣ်ဝံၤလၢာ်လံ. ဒီးပမ့ၢ်ဆိကမိၣ်ဆိကမိၣ်က့ၤဒီး စီၤအံၤစဲးနာ်က့ဒီး တၢ်န့ၣ်တၢ်လီၤကမၢကမၣ်က့ၤ တၢ်လၢတၢ်ကဘၣ်မၤသးနီၤ ဒီးမ့ၢ်တဲလဲညါဒီးတၢ်မံၤလၢ်ဒ် ယဆိကမိၣ် မ့မ့ၢ်စီၤကဘုးခံ လၢအကလုၢ်နၢထီၣ်တဘျီဃီန့ၣ် အကွၢ်လီၤနီၤ မ့ၢ်တဲလဲဒီးမ့ၢ်တဲလဲလီၤနီၤ မ့မ့ၢ်ဆၣ်ဖိကီၢ်ဖိအဂၤဒီးဆၣ်ဖိကီၢ်ဖိအဂၤလီၤန့ၣ်ခါဒ် အဝဲဒၣ်မ့ၢ်တထံၣ်ဘျီဒုဒီးမ့ၢ် အနးဒ်နာ်က့န့ၣ်ဒီး ကဘျီဘျၣ်တကဲးတမှဲအဒ်န့ၣ်နီၤ အဃိန့ၣ်ဘျီဒု အဝဲန့ၣ်ဒီး န့ၣ်ဘျီဒုတၢ်ဆိၣ်ဂ့ၤဒီးတၢ်ဝဲဆိၣ်ဂ့ၤလၢာ်လံဒီး ဆိၣ်ဂ့ၤဝဲ ဆိၣ်ဂ့ၤအဝဲစီၤယၤကိာ်လၢာ်ဒီးပၢ် လၢစီၤအံၤစီၤန့ၣ်ဒီး အဝဲကိးထီၣ်လၢကလုၢ်ဖးဒိၣ်နီၤ ဒီးမဲာ်ထံမဲာ်နိန့ၣ် တဲဝဲဒီးတၢ်ခီပညီတၢ်ဆိၣ်ဂ့ၤန့ၣ်ဒီး လၢသးဂီၢ်န့ၣ်မ့ၢ်အတၢ်တအိၣ်တၢ်လီၤနီတစဲးဘၣ် ဆိၣ်ဂ့ၤလၢာ်လီၤ ဒီးပၢ်တဲအီၤဒီး လၢာ်လံနီၤ နာ်က့တၢ်လီၢ်လၢနအိၣ် တၢ်လီၢ်လၢနကအိၣ်နီၤ တၢ်လီၢ်လၢနအိၣ်န့ၣ် အခီပညီတၢ်ဆိၣ်ဂ့ၤဆိၣ်ဝါန့ၣ် ပတဲတ့ၢ်မး တၢ်ကတဲာ်ကတီၤန့ၣ်လၢအဂီၢ်န့ၣ်အိၣ်လီၤနီၤ လၢမူခိၣ်ထံမူခိၣ်နိနီၤ တၢ်ဖံးအီၣ်မၤအီၣ်ဒီး တၢ်အကလုာ်ကလုာ်န့ၣ်ဒီး ပကတဲတ့ၢ်မးလၢအပှဲၤလီၤ. ဘၣ်ဆၣ်နာ်က့တခါဃီန့ၣ်နီၤ ပာ်တၢ်တၢ်ဆိၣ်ဂ့ၤတဆိၣ်ဂ့ၤလဲၤလံ, နာ်က့န့ၣ် အဝဲန့ၣ် သးဟ့ၣ်လီၤတၢ်ဆိၣ်ဂ့ၤဆိၣ်ဝါလဲၤကၠီဖ့ကလံလၢဆိၣ်ဂ့ၤဆိၣ်ဝါဝဲန့ၣ် ယတတဲလၢၤဘၣ် ယကတဲလီၤလၢမဲာ်ညါတပတီၢ် ယတဲလၢၤဘၣ်န့ၣ် ယကတဲလီၤလၢ အဝဲအတဲပၠးအဖိခွါလၢကၠီယံၤၡီတပတီၢ်လီၤနီၤ. တၢ်ဆိၣ်ဂ့ၤန့ၣ် သးဟ့ၣ်လီၤနပုၢ်လၢာ် သးဆိၣ်ဂ့ၤအီၤလဲၤလံ. ခီပညီန့ၣ်ဒီး အဝဲန့ၣ်ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ပှၤ ပကတဲတ့ၢ်မး ပှၤသ့ၣ်တဖၣ်န့ၣ်နီၤ ပှၤကပှၤစူၤ အခီပညီဖျါသးတုၤကဘၣ်ဘူၣ်ထီၣ်ဘါထီၣ်က့ၤဝဲ ကၠီယၤကိာ်ဒီးနီၤ ဒီးကဘၣ်တကူလီၤသးန့ၣ်မး, အခီပညီအပုၢ် အဒီပုၢ်ဒီဝဲၢ်သ့ၣ်တဖၣ်န့ၣ်ဒီး ကဘၣ်အိၣ်လၢ ကၠီယၤကိာ်အတၢ်ပၢတၢ်ဆှၢ အခဲလၢာ် ဒီးကဘၣ်ပာ်ဒိၣ် အဝဲအတၢ်သိၣ်တၢ်သီနီၤ ဒီးကဘၣ်တကူလီၤသး ဒီးကဘၣ်ဘူၣ်ထီၣ်ဘါထီၣ်ဝဲန့ၣ် အခီပညီကဘၣ်အိၣ်ဝဲလၢ ကၠီယၤကိာ်ခဲလၢာ်လီၤ. ဃုာ်ဒီးအပှၤကလုာ်ဒီး အဒီပုၢ်ဒီဝဲၢ်ခဲလၢာ်လီၤ. အဃိန့ၣ်ဘျီဒုဒီး အဝဲဖျါသးဒ် ဖျါလၢခီပညီဖျါရှဲရှဲလီၤန့ၣ် ကၠီယံၤၡီနာ်က့ဒီး အဝဲကဘၣ်ဘူၣ်ထီၣ်ဘါထီၣ်အပုၢ်လီၤ. ကဘၣ်အိၣ်လၢအပုၢ်တၢ်ပၢ အပုၢ် အဒီပုၢ်ဝဲၢ်သ့ၣ် အဒီပုၢ်ဝဲၢ်တဂၤန့ၣ် အတၢ်ကဟုကယာ် တၢ်ပၢတၢ်ဆှၢ တၢ်စုဆူၣ်နဲၣ်ကျဲခဲလၢာ်လီၤ. အဃိန့ၣ် ပနၢ်ပၢၢ်သ့လီၤနီၤ. အန့ၣ်ဘျီဒီး ကၠီယံၤၡီန့ၣ်ဒီး အဝဲသးတမုာ်ဘၣ်, သးတမုာ်ဘၣ်ဘျီဒုဒီး အပၢ်တဲအီၤ အခီပညီ အပၢ်တဲဂၤတထံၣ် အခီပညီ နကမူလၢနနါလီၤမး, နကမူလၢနဃ့ၢ်နဘီနနါန့ၣ်နီၤ, ဒီးအဝဲန့ၣ်ဒီး အဝဲန့ၣ်ဒီး တနံၤန့ၣ် နကမၤကၢ်ကွံာ်ဂၤဒီး အဝဲနကကျီကၢ် နကမၤကၢ်ကွံာ်ဂၤဒီး အဝဲကၠီယၤကိာ် အမနုၤဂၤလီၤ, အနီၢ်ယိဘိလီၤ. ဒီးဝံၤဝဲန့ၣ်န့ၣ်ဘျီဒု အဝဲက့ၤအဆၢက့ၤဖျါထီၣ်ခံမး, အဝဲဒၣ် ကၠီယံၤၡီန့ၣ်ဒီး အပၢ်တဲဂၤလၢအကဘၣ်မၤကၢ်အံၤဂၤ အပုၢ်ကၠီယၤကိာ်အနီၢ်ယိဘိ ဒီးပဝံၤဝဲဖဲန့ၣ်နီၤ. အန့ၣ်ဘျီဒု အဒ်န့ၣ်ဘျီဒုဒီး အဝဲကၠီယံၤၡီန့ၣ်ဒီး သးတမုာ်ဘၣ်န့ၣ် ခီပညီကိးပသူထီၣ်လၢအကလုၢ်ဖးဒိၣ်ဒ်ပတဲမုၢ်က့ၤနီၤ, မ့ၢ်သးပာ်ဆိၣ်ဂ့ၤသးတၢ်ဆိၣ်ဂ့ၤလဲၣ်လံနီၤ, ဘျီပၢ်တဲဒ်န့ၣ်, အန့ၣ်ဘျီဒု အဝဲဒီး အကၠီယံၤၡီ ကၠီယံၤၡီနီၤ, အသးတမုာ်ဘၣ်နီၤ. အဃိန့ၣ်ဘျီဒု အဝဲ ဒ်သိး အခီပညီအပၢ်တဲအီၤလၢ ခီပညီကဘၣ်မၤပုၢ်တၢ်မၤလီၤန့ၣ်, အပုၢ်ကၠီယၤကိာ်တၢ်မၤလီၤ. ဒီးမၤကဲဧါနီၤ, တၢ်ပၢ်အၢၣ်လီၤကီဒ်န့ၣ်ဘျီဒီး ကဲထီၣ်တၢ်သူၣ်တမုာ်သးတမုာ်စ့ၢ်ကီးလီၤနီၤ. အန့ၣ်ကဘီဒီး အဝဲတဲဝဲဒၣ် ခီပညီအပၢ်တဲအီၤလၢ ခီပညီ ဒ်ယတဲမုၢ်က့ၤန့ၣ် နကဟးထီၣ်ကွံာ်ဒီး နကမၤကၢ်ကွံာ် အဝဲ အနီၢ်ယိဘိလီၤန့ၣ်, အန့ၣ်ဘျီဒုဒီး အဝဲန့ၣ်ဘျီဒုဒီး ကၠီယံၤၡီန့ၣ်နီၤ, အဝဲန့ၣ်ဒီး ပကတဲတ့ၢ်မးနီၤ, သူၣ်တမုာ်သးတမုာ် တၢ်ဒိသူၣ်ဒိသး မ့မ့ၢ်န့ၣ် အယၤဒု ယဆိကမိၣ်တစဲးတမှဲးဒု ဒ်န့ၣ်နီၤ. ဘျီဒုဒီး အဝဲကူၣ်ထီၣ်ဖးလီၤလၢအခီပညီန့ၣ် တဲဝဲဒၣ်မီန့ၣ်န့ၣ်, ကၠီယံၤၡီန့ၣ်ဒီး အခီပညီအသးဘၣ်ဒိကီးလီၤနီၤ. ဘျီဒီးအသးဒိၣ်ထီၣ် ပကတဲတ့ၢ်မးသးဒိၣ်ဘျီန့ၣ် ဘျီဒီးအဝဲ ခီပညီသးဟ့ဝဲအပုၢ်ကၠီယၤကိာ်လီၤ. သးဟ့ဝဲလၢအပုၢ်ကၠီယၤကိာ်ဘျီန့ၣ် တဲထီၣ်ဖျဲးလၢ အခီပညီန့ၣ် ယကမၤသံကွံာ် ယပုၢ်ကၠီယၤကိာ်လီၤ. ယကမၤသံကွံာ်အီၤလီၤ. အန့ၣ်ဘျီဒုဒီး တၢ်ရၤကတိၤအိၣ်ပာ်န့ၣ်ဒီး ယဆိကမိၣ်ဒီးအပၢ်ကဘၣ်နၢ်ဟူဝဲဃာ် မ့တမ့ၢ်ဟးဒီးပူၤလံဟးဒုးသ့ၣ်ညါဘၣ်. ဘျီဒု ဖဲန့ၣ်ဘျီဒီး အမိၢ်နီၢ်ရံဘကၤတဂၤဒုဒီး အဝဲနၢ်ဟူဃာ်ဝဲဒီး ပှၤတဲန့ၣ် ဒီးအဝဲန့ၣ်ဘျီဒုဟး အဝဲတဲန့ၣ် လဲၤကိးအဂၤဖိတဒါန့ၣ် ခီပညီမ့ၢ်ဝဲတၢ်ဟးထီၣ်ဝံၤလၢ တၢ်လီၢ်လၢမ့ၢ်ဝဲတၢ်လဲၤအိၣ်ဂ့ၤဒီး အဘူးအတံၢ်တဂၤဂၤမးနီၤ, လဲၤအိၣ်ဒီးအဘူးအတံၢ်တဂၤဂၤ. အဃိန့ၣ်န့ၣ် ဘျီဒု အဝဲဟးလီၤနာ်က့တဲဝဲလၢ မုၢ်တနံၤလၢ အမိၢ်န့ၣ်တဲဝဲမုၢ်တနံၤလၢ အဝဲကၠီသးဖိခွါကၠီယံၤၡီန့ၣ်နီၤ, အသူၣ်မ့ၢ်မုာ်သးမ့ၢ်မုာ်ထီၣ်လၢအတၢ်တိာ်အဲၣ်တိာ်သီတၢ်သူၣ်က့ၣ်သးကါ လၢအပုၢ်ကၠီယၤကိာ် မ့ၢ်တအိၣ်လၢၤဘၣ် မ့ၢ်လီၤကပုာ်ဝံၤဖဲန့ၣ်မးန့ၣ် အဝဲခီပညီ ကမၢဝဲပှၤလဲၤတဲဘၣ်က့ၤ အဖိခွါတဒါကၠီယၤကိာ်န့ၣ်နီၤ, ဒီးမ့ၢ်ဘၣ်ဟဲက့ၤအိၣ်ဃူအိၣ်ဖိးဂ့ၤဒီး ဟဲက့ၤအိၣ်ဃူအိၣ်ဖိးဂ့ၤန့ၣ် တၢ်တခါန့ၣ်န့ၣ် ပတဲတသ့လၢၤဘၣ်နီၤ, ပကတဲတုၤ နာ်က့ဘျီန့ၣ် ပကဆိကမိၣ်က့ၤနီၤ, အဝဲခဲအံၤ အံၣ်စရ့လး ဟါမၢ်နီၤ, ဟါမၢ်နီၤ, ပကတဲတ့ၢ်မးနီၤ, မ့ၢ်အမ့ၢ်ပှၤဒီပုၢ်ဝဲၢ်အဟဲလီၤစၢၤလီၤသွဲၣ်လၢ မ့ၢ် ပှၤအံၣ်စရ့လးန့ၣ် မ့ၢ်အဟဲလီၤစၢၤလၢ မ့ၢ် ကၠီယၤကိာ်ဧါ, မ့ၢ်အဟဲလီၤစၢၤလၢကၠီယံၤၡီဧါနီၤ, ဘျီန့ၣ် ဟါမၢ်န့ၣ် အဟဲလီၤစၢၤလၢ အဟဲလီၤစၢၤလီၤသွဲၣ်က့ၤလၢ ကၠီယံၤၡီဧါ, မ့ၢ်အဟဲလီၤစၢၤလီၤသွဲၣ်လၢကၠီယၤကိာ်နီၤ, ယတဲလီၤတံၢ်တသ့ဘၣ်, ယတတဲတဘူးစ့ၢ်ကီးဘၣ်နီၤ, အဃိန့ၣ် ပကတဲလီၤတံၢ်လီၤဆဲးက့ၤ အဝဲန့ၣ်တၢ်မၤသးလၢ အနံၣ်လၢအကထိကထိတပူၤကွံာ်သ့ၣ်တဖၣ်န့ၣ် လၢနီၢ်ဒီမါဝၤ ဒီးလၢဖိအဃိန့ၣ်နီၤ, အဝဲလၢတၢ်ဂုာ်န့ၢ်ဆူၣ်ဝၤန့ၢ်ဆူၣ်နီၤ, လၢတၢ်ပကတဲတ့ၢ်မးလၢတၢ်အဲၣ်ဒိးဆံးန့ၣ်ဒီး ပတဲသ့လီၤ. အဃိန့ၣ်ဒီး ပကွၢ်က့ၤနီၤ လၢခံကတၢၢ်န့ၣ် ယအဲၣ်ဒိးတဲအံၤလီၤနီၤ. ဝဲလၢပပှၤကလုာ်ပှၤကညီဖိအကျါန့ၣ် ခဲအံၤန့ၣ်နီၤ အဝဲ ဖျါအသးနီၤ လီၤတံၢ်တလီၤတံၢ်ဒုးသ့ၣ်ညါ ဖျါအသး ဒ်သိးအဝဲခဲအံၤန့ၣ်နီၤ ပအဲၣ်ဘၣ်ပဆီၣ်ထွဲပသးအိၣ်ဝဲ KTLA တနီၤ KNLA တနီၤ. အဃိန့ၣ် ပတၢ်ဃူတၢ်ဖိးအိၣ်ထီၣ်ဝဲတသ့ဘၣ်န့ၣ်ဒီး ပတၢ်ပှၤအါတဲအါနီၤ ပတၢ်အ့ၣ်လိာ်ဆိးက့န့ၣ်ဒီး ကအိၣ်ဝဲလၢကလံၤကျါသီၣ်ဂီၤကျါ လၢပှၤတနီၤနီၤတမ့ၢ်ပှၤခဲလၢာ်ခဲဆ့ဘၣ်. အဃိန့ၣ် ယဆၢထီၣ်မုၢ်လၢ်လၢပဝဲ ပမၤသကိးတၢ်လၢပကညီဒီကလုာ်နီၤ ဖီၣ်တၢ်စုကဝဲၤသ့ၣ်တဖၣ်န့ၣ်ဒီး ပကအိၣ်ဃူအိၣ်ဖိးအဂ့ၤတပူၤဃီနီၤ ပမိၢ်ပပၢ်ပပှၤကလုာ်လၢမ့ၢ်အဲၣ်ဖှံဃၢနီၤ နာ်က့ပှၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတလိၣ်ဆိကမိၣ်ဘၣ်နီၤ. ပကဆိကမိၣ်ဂ့ၤတခါလၢ ပမ့ၢ်ပကညီတကလုာ်ဃီဒီး ပကမၤဂ့ၤကညီတၢ်မၤနီၤဒီး ပကအိၣ်ဃူအိၣ်ဖိးက့ၤ ပပှၤကလုာ်ဒီတကလုာ်ညါန့ၣ် ပမ့ၢ်န့ၢ်ထံန့ၢ်ကီၢ်န့ၣ် အမ့ၢ်ဘၣ်တကုာ်လီၤန့ၣ် ကကုာ်လီၤတကိးဃူဃူန့ၣ်ဝံၤလီၤနီၤ. အဝဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ. အဃိန့ၣ်နီၤ ပကအဲၣ်ပပှၤကလုာ်နီၤ ဒ်သိးသိးကိးဂၤဒဲးနီၤ ပကထိၣ်ဃူထိၣ်ဃီၤ ပကတဲဃူတဲဃီၤတကိးဂ့ၤနီၤ. သုတမ့ၢ်လၢ ပဘုၣ်အီၣ်ဂီၢ် ပခိၣ်ပနၢ်ပမိၢ်ပပၢ်လၢ တၢ်မံၤလၢ်အညၣ်တဂ့ၤ. သုတမ့ၢ်ဂီၢ်ပဘုၣ်အီၣ်ဂီၢ်လၢမဲာ်တဲးလဲးအညၣ်တဂ့ၤနီၤ. ပကလဲၤတကိးဃူဃူနီၤ. ပကလဲၤတကိးဃူဃူ ပသုတဂ့ၤဝဲန့ၣ်နီၤ. ပကနာ်လိာ်ပသးမး အခီပညီမ့ၢ်ကြၢးလၢဖိဝဲၢ်ကိကဘၣ် ပကတဲလၢအညီမး အခီပညီထံကီၢ်ဝဲအံၤန့ၣ်နီၤ ပမ့ၢ်လဲၤတကိးလၢ ကျိၤဒီးပကလဲၤတကိးတဘိဃီနီၤ. မ့ၢ်ကြၢးလၢဖိဝဲၢ်ကိကဘၣ်န့ၢ်တၢ်ဆိၣ်ဂ့ၤဒီး ခီပညီဖိဝဲၢ်ကိကန့ၢ်ဘၣ်. မ့ၢ်ကြၢးလၢဖိတဒါကန့ၢ်ဘၣ်တၢ်ဆိၣ်ဂ့ၤဒီး ကြၢးလၢဖိတဒါနီၤ. ခီပညီပကအးလီၤတကိးညီလၢ ပှၤတဂၤဂၤအစုပူၤနီၤ. သုတမ့ၢ်လၢနၤဂုာ်န့ၢ်ယၤဝၤန့ၢ် နၤဂုာ်န့ၢ်ယၤဂုာ်န့ၢ်တဂ့ၤနီၤ. အဝဲမ့ၢ်တၢ်လၢယအဲၣ်ဒိးတဲန့ၣ် ဖးယံၤဖးထီနၤ ယတဲတၢ်လၢဖးထီညါနီၤ. အဃိန့ၣ် ဃ့ဝံသးစူၤဘၣ်ပှၤကလုာ်ပှၤကညီဖိ ပှၤဒိကနၣ်တၢ်ဖိကိးဂၤနီၤ. အဝဲဒၣ်တၢ်အဲၣ်တၢ်ကွံတၢ်ဃူတၢ်ဖိးနီၤ မ့ၢ်တၢ်လၢအရ့ဒိၣ်ကါဒိၣ် လၢပပှၤကလုာ်ပှၤကညီဖိအကျါလီၤနီၤ. တၢ်ဘျုးကိးဂၤဒဲး.